နၤလၢအဂ့ၤ နၤလၢအဂ့ၤ တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢအဝဲ AEC Asia News အတၢ်ကစီၣ်တခါ, အဝဲကွဲးဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်ဒုးတၢ်ယၤ လၢကရံၣ်နံၣ်ကီၢ်ပူၤအကစီၣ်န့ၣ်လီၤ. ကွဲးဒၣ်ပူၤကွံာ် 6 နၣ်ရံၣ်, ခါခါအံၤခီန့ၣ် လၢယိၤကီၢ်ဒီး 6 နၣ်ရံၣ်, အခီပညီကွဲးဝဲဒၣ်န့ၣ် ကဘၣ်ဝဲဒၣ်ဖဲမုၢ်ထူၣ်တီတီ လၢတနံၤညါအံၤ ဖဲ 4 ဃိး 2023 တၢ်ဆၢကတီၢ် 12 နၣ်ရံၣ်တီတီန့ၣ်လီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဖုၣ်ကိာ်ဖိလီၤ. တဲဝဲဒၣ် รบหนักในรัฐคยา တဲဝဲဒၣ်တၢ်ဒုးဆူၣ်မးလၢကရံၣ်နံၣ်ကီၢ်ပူၤန့ၣ်လီၤ. အတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ, တဲဝဲဒၣ်တၢ်အိၣ်သး လၢကီၢ်ဆၢ ဒီးယိၤဒီးပယီၤအကီၢ်ဆၢခါခါအံၤန့ၣ် တၢ်စူၤလီၤဒိၣ်ဒိၣ်မုၢ်မုၢ် ဘၣ်ဆၣ်သနာ်က့ တဲဝဲဒၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် တပတုာ်ဃာ်အသးဘၣ်. အခီပညီဒုးလိာ်သးခးလိာ်သးလၢတၢ်စူၤကျါန့ၣ်လီၤ. အဝဲန့ၣ်လၢကရံၣ်နံၣ်ကီၢ်နီၤ လိၤလီၤဝဲဒၣ်အသးဒီးယိၤကီၢ်လၢမဲၢ်ဟီၣ်စီၣ်အတၢ်ပၢ ဖဲန့ၣ်အခါန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်လၢပယီၤသုးန့ၣ် ဆှၢဃီၤဝဲဒၣ်အသုးနီၣ်ဂံၢ်န့ၣ် အါ, အါန့ၣ် တမ့ၢ်လၢအါယိယိတမ့ၢ်ဘၣ် အါတလၢတဲဝဲဒၣ်ဒ်န့ၣ် ဘၣ်မနုၤအဃိသတးလဲၣ် တဲဝဲဒၣ် အပူၤကွံာ်န့ၣ် ဆှၢအါထီၣ်အသုးဆီတလဲအသုးန့ၣ်ဒီး ပမ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ် ပတယာ်ဘၣ်လီၤမး အခီပညီမၤဝဲဒၣ်ဖဲသ့တၢ်ဘၣ်တၢ် နီၣ်ဖဲကြၢးလီၤ ဘၣ်ဆၣ်သနာ်က့တၢ်တဝီညါန့ၣ် အတၢ်န့ၣ် အါတလၢတစဲးဖိ မ့မ့ၢ်လၢပှၤလၢအဝဲ အဃ့ၢ်တၢ်ဒုးသ့ၣ်တဖၣ်န့ၣ် တၢ်ကစီၣ်ကွဲးဝဲဒၣ်လၢတဲဝဲပှၤဟဲအိၣ်ကဒု လၢယိၤကီၢ်သ့ၣ်တဖၣ်န့ၣ် အဂၤ 9000 ဘျဲၣ် ဒီး ဟဲအါထီၣ်ဒိၣ်ခိၣ်ဒိၣ်ဆံးတဲဝဲဒၣ်ဒ်န့ၣ် ပှၤလၢအဟဲအိၣ်ကဒု လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ်လီၤ. ယဆိကမိၣ်တၢ်တခါအံၤကမ့ၢ်ဝဲဒၣ် တၢ်ကစီၣ်ခိၣ်တီအဖီလာ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ် ဆူမဲာ်ညါဒ်အံၤ တဲဝဲဒၣ်ဖဲ 4 ဃိး 2023 ပှၤဘၣ်မူဘၣ်ဒါ ပှၤခိၣ်ဒိၣ်နီၣ်ထီလၢကရံၣ်နံၣ်တကပၤန့ၣ် အဝဲ ပာ်ဖျါထီၣ်ဝဲဒၣ်ဒီး ပှၤမၤတၢ်ကစီၣ်စံးဝဲဒၣ်ဒ်အံၤ KA အသုး လၢတၢ်ဘံၣ်တၢ်ဘၢတကပၤန့ၣ် ထံၣ်ဝဲဒၣ်ပယီၤသုး လၢအအိၣ်ဝဲဒၣ်သုးကလၢၤကိးဝဲဒၣ်ဒီတခဲ အသုးကလၢၤ လိၤလီၤဝဲဒၣ်အသးဒီးယိၤအသဝီန့ၣ် ကိးဝဲဒၣ် บ้านดอยแสง ตำบลปางหมู อำเภอเมือง จังหวัดแม่ฮ่องสอน ယံၤလီၤဝဲဒၣ်အသးဒီး ယိၤအကီၢ်ဆၢန့ၣ် 5 ကံလိ ဒီးတၢ်လီၢ်ဝဲန့ၣ် KA ပှၤဘၣ်မူဘၣ်ဒါ ခိၣ်ဒိၣ်နီၣ်ထီသ့ၣ်တဖၣ်န့ၣ် ကွဲးဝဲဒၣ်လၢယိၤကျိာ်တဲဝဲဒၣ် ได้มีการเสริมกำลังเข้ามาผิดปกติ တဲဝဲဒၣ်ဆှၢအါထီၣ်ဝဲဒၣ်သုးဖဲတၢ်လီၢ်တတီၤန့ၣ် တဒ်ညီနုၢ်အသိးဘၣ် ဆှၢအါဝဲ အါဒိၣ်မး ဝံၤဘျီန့ၣ် တဲဝဲဒၣ်တုၤမ့ၢ်လၢကရံၣ်နံၣ်သုး သုးပာ်ဖှိၣ်သ့ၣ်တဖၣ်သ့ၣ်ညါဘၣ်ဝဲဒၣ်ပယီၤသုး ဟဲဆှၢအါထီၣ်ဝဲဒၣ်သုးလၢတၢ်လီၢ်အဝဲန့ၣ် အဃိသတးဒီးန့ၣ် ကရံၣ်နံၣ်သုးတဖၣ်သနာ်က့တမံခ့မံတပ့ၤဘၣ်. တၢ်ကစီၣ်တဲဝဲဒၣ်လၢပျၢ်လီၤဝဲဒၣ်အသုး ကရံၣ်နံၣ်သုးပာ်ဖှိၣ်သ့ၣ်တဖၣ်န့ၣ်ဒီး လဲၤအိၣ်ခိးတရီးဝဲဒၣ်ပယီၤသုး လၢအဟဲဆှၢအါထီၣ်ဝဲဒၣ်လၢတၢ်လီၢ်အဝဲန့ၣ် အဃိသတးဒီးန့ၣ် တကမၣ်ဘၣ်, တကမၣ်ဘၣ် မၤသးဒ်သိးဒီးပှၤလဲၤဒိးလီၤဃာ်ဘၢန့ၣ်လီၤ. သ့ၣ်ညါလံ ညၣ်န့ၣ်ဟဲကျဲဖဲန့ၣ်လီၤ. အဃိသတးန့ၣ် ဒ်နလဲၤဒိးလီၤဃာ်ဒ်တၢ်ကလဲၤကမၣ်ဝဲလဲၣ်ပှၤတဂၤနီၤ. အဃိသတးဒီးန့ၣ် ဒ်သိးဒီးတၢ်ကစီၣ်လၢဒိးန့ၢ်ဘၣ်ဝဲဒၣ်အသိးန့ၣ် လဲၤအိၣ်ခိးဝဲဒၣ်တတဲာ်တတီၤလီၤနၤ ပၢၢ်ထီၣ်လံနီၤ. ဝံၤဒီးဃာ်ဖးဒိၣ်တဂၤတဒုဒီးကျိချံဒီးပှၤသၣ်နီၤ လီၤကစူၤလီၤကစဲၤလီၤ. အဃိသတးဒီးန့ၣ် ဒီးလိၣ်တဲဝဲလဲၣ်, လၢပၢၢ်ထီၣ်ထံၣ်ခီန့ၣ် ပှၤတခိးခးလၢချံကွၢ်ဘၣ် ဒ်သိးဒီးယတဲန့ၣ်လီၤ. ပှၤဆဲးဖှိးဃီဒီးကယဲၢ်မ့ၢ်တၢ်စုကဝဲၤအိၣ်လၢပှၤစုပူၤန့ၣ် ထးမးထး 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 လၢတၢ်စူၤကျါန့ၣ် အဝဲဒူၣ်န့ၣ် ဖုးသံပျီဂီၤဂဲၤကရံၣ်ခးမတ့ၢ်လၢကျဲမုၢ်ပူၤ နၤထၢၣ်ယၤတၢၢ် ဃ့ကုလီၤတဲာ်ကယၢ်ပာ်တဲဝဲဒၣ် ခးလီၤဝဲဒၣ်သးထံၣ်န့ၣ် ခံခီခံကပၤလၢာ်န့ၣ် ခံခူၣ်ဘးလီၤယၤတဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး ပယီၤသုးသနာ်က့ပှၤ လၢအအိၣ်တၢ်လီၢ်လၢအိၣ်ဘူးဖဲန့ၣ်န့ၣ်ဒီး သ့ၣ်ညါကၠိဒၣ်က့ၤနၤ, ပှၤလၢလဲၤဃီၤလၢခီၣ်ကျဲဖဲန့ၣ်သ့ၣ်တဖၣ်န့ၣ်ဒုး ကရံၣ်နံၣ်အသုးခိးယါသုဝဲလံ. အဃိသတးဒီးန့ၣ်ဒီး အဝဲခးစၢၤလီၤဝဲဒၣ် ကျိဖးဒိၣ်န့ၣ် လၢကရံၣ်နံၣ်သုးအိၣ်တၢ်အလီၢ်, လၢကရံၣ်နံၣ်လဲၤအိၣ်ခိးခးအသုဝဲသ့ၣ်တဖၣ်အလီၢ်န့ၣ် တၢ်ဒုးန့ၣ်ကဲထီၣ်ဝဲဒၣ်ခံခိၣ်ဘးလီၢ်လၢတၢ်စူၤကျါလီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်ကရံၣ်နံၤသနာ်က့ အဝဲသူဝဲဒၣ် drone မၤဒၢၣ်ဝဲဒၣ်ပယီၤသုးလၢအအိၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ခးလိာ်သးပံာ်ပုာ်ကဲထီၣ်ဝဲဒၣ်လၢဒီတခဲ တၢ်လီၢ်ဝံၤဘျီန့ၣ် တကးဒံးဘၣ် တဲဝဲဒၣ်လၢတၢ်လီၢ်လၢအဂၤတတီၤ လိာ်လီၤဝဲဒၣ်အသးဒီးယိၤသဝီကိးဝဲဒၣ် ดอยแสง လၢတၢ်လီၢ်န့ၣ်ကိးဝဲဒၣ် ဖးစီ ဖဲန့ၣ်န့ၣ် ပယီၤသုးသနာ်က့ ဘၣ်တၢ်ဆှၢအါထီၣ်ဝဲဒၣ် စ့ၢ်ကီး လၢကရံၣ်နံၤကီၢ်ပူၤမး ပယီၤသုးန့ၣ် ဆှၢအါထီၣ်ကဒီးဝဲဒၣ်လၢန့ၣ်တတီၤ ဒီးဒ်သိးဒီးတိခိၣ်တတီၤန့ၣ်လီၤ. လၢဒီတခဲအတၢ်လီၢ်န့ၣ်လီၤ. ကရံၣ်နံၤသုးလဲၤအိၣ်ခိးခးဒီးအသုဝဲဒီးလံနၤ လဲၤအိၣ်ခိးခးအသုဝဲသ့ၣ်တဖၣ်န့ၣ်ဒီး တဲဝဲဒၣ်ဖဲန့ၣ်အခါန့ၣ် ပယီၤသုးန့ၣ် တဟဲထဲလၢအခီၣ်ဘၣ်နၤဧၢ ပှၤတဂၤ ဟဲဝဲဒၣ်ဒီးကါဖးဒိၣ်န့ၣ် တၢ်ကစီၣ်တဲဝဲဒၣ်လၢ ဟဲတီဝဲဒၣ်ဒီးတၢ်စုကဝဲၤသ့ၣ်တဖၣ် ဟဲတီဝဲဒၣ်ဒီးတၢ်အီၣ်တၢ်အီ လၢအပှၤသုးဖိသ့ၣ်တဖၣ်အဂီၢ် ဖဲန့ၣ်အခါန့ၣ် ကရံၣ်နံၤလဲၤအိၣ်ခိးဝဲဒၣ်အခိၣ်န့ၣ်ဒီး ဟဲပၢၢ်ထီၣ်လံ ဟံးဟး ဟံးဟးကျါလၢတၢ်စူၤကျါန့ၣ် ဒီးဘၣ်ကၠီၣ်ဒီးဘၣ်အုၣ် မ့ၢ်သူၣ်အ့ၣ်ဧါ မ့ၢ်တၢ်ဃါဖျါတဲတဘၣ်ဘၣ် ကၢ်တချုးဘၣ် ထံကီၢ်ဒီးပှၤကလုာ်အီၤလီၤ. အဃိသတးဒီးလဲၤအိၣ်ခိးဝဲဒၣ်ဝံၤဘျီန့ၣ် ပၢၢ်ထီၣ်ထံကီၢ်န့ၣ် မ့ၢ်ပယီၤသုးန့ၣ် ကါဟဲတီတၢ်ဖိတၢ်လံၤပှဲၤခိၣ်လဲၣ်ဒုးတဲတဘၣ်ဘၣ်. တၢ်ကစီၣ်ကွဲးဝဲဒၣ်လၢပှၤအိၣ်ခိးခးဝဲဒၣ်တၢ်ထံၣ်န့ၣ် ကရံၣ်နံၤသုးပာ်ဖှိၣ်အိၣ်ခိးခးထံၣ်န့ၣ် တဲဝဲဒၣ်ပယီၤသုး လၢအတီဝဲဒၣ်တၢ်ချံတၢ်သၣ်မ့ၢ်ဂ့ၤ တၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤန့ၣ် ဟးဂီၤကွံာ်ဝဲဒၣ်သၢခိၣ်တပျၢ်ဃီပြးကလး အဃိသတးဒီးန့ၣ် တဲဝဲဒၣ်တၢ်ဆၢကတီၢ်လၢကရံၣ်နံၤသုးလဲၤအိၣ်ခိးခးဝဲဒၣ်ပယီၤသုးတဘျီညါအံၤန့ၣ် သူတၢ်ဆၢကတီၢ်တယံာ်ဘၣ်, စှၤမနံၤအတီၢ်ပူၤလီၤ. သူတၢ်ဆၢကတီၢ်တယံာ်ဘၣ် အခီပညီန့ၣ်ဒီး ကတဲာ်ကတီၤသးဂ့ၤမး လၢတၢ်ကတဲာ်ကတီၤသးဂ့ၤအဆၢကတီၢ်ခါန့ၣ်ဒီး တၢ်လၢနကတဲာ်ကတီၤသးတပၤဒီး တကတဲာ်ကတီၤသးဘၣ်တပၤန့ၣ် ဒုးလီၤတံၢ်လီၤ ကတဲာ်ကတီၤသးတပၤန့ၣ်ဒီး မ့ၢ်ဝဲတစဲးဖိ, အိၣ်ခိးဝဲဒၣ်တၢ်ခံသၢလၢပၢၢ်ထီၣ်ဒီး ခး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 ဝံၤလီၤန့ၣ်ဒီး ပယီၤန့ၣ် အကါဟးဂူာ်ဟးဂီၤကွံာ်ဝဲဒၣ် သၢခိၣ်ကလး, ဝံၤဘျီန့ၣ်ဒီး ကရံၣ်နံၤအသုးန့ၣ် ကရီဂုာ်က့ၤ အလီၢ်ခံ, ဒီးဖဲန့ၣ်ဝံၤလီၤတယံာ်တမီၢ်ဘၣ်နၤ ပှၤပယီၤကဘီဒုးသုးပၢၢ်ထီၣ်ချ့မး, အနၢ်နၢဂ့ၤမး, အဝဲဒၣ်တရံးဆၣ်ဒူၣ်န့ၣ် အနၢ်နၢဂ့ၤမး နၢကၠိဘၣ်တၢ်ယံာ်မး, ယဆိကမိၣ်သးဘၣ်ဒီးန့ၣ်ဒုး အစဲးန့ၣ်ဒုးကကၠီဃာ်ဝဲဒၣ်ကအံၤလီၤ, လဲၤနီၣ်ကါခီခီ ကၠီဃာ်ကအံၤခီခီ, နီၣ်ခီခီ ကၠီဃာ်ကဲကဲခီလီၤ. အခီပညီန့ၣ် ယဆိကမိၣ်သးကတဲဃာ်ဝဲဒၣ်လၢ အဝဲဒၣ်ပံးဃာ်နစဲးရ့အီၤ ပံးဃာ်နစဲးရ့အီၤ အအံၤ ယဟဲလၢကျဲပှၤမ့ၢ်ယါယၤဒ်ယကတဲဘၣ်နၤခါအံၤ နီၣ်ထီၣ်နကဘီယူၤန့ၣ် ဟဲတ့ၢ်လီၤမ့ၢ်ချ့ ယဆိကမိၣ်သးလဲၤဝဲဒၣ်လၢတၢ်ခိၣ်ဖီနၢ်ဂဲၤလၢတၢ်ပျံၤတၢ်ဖုးလီၤ. အဃိသတးဒီးန့ၣ်ဒီး တၢ်ဆၢကတီၢ်တယံာ်ဘၣ် တဲဝဲဖဲကရံၣ်နံၤသုးပာ်ဖှိၣ်သ့ၣ်တဖၣ်ဂုၤက့ၤအလီၢ်ခံန့ၣ်ဒီး ပူၤကွံာ်မံးနံး 20 လီၤ ပှၤပယီၤကဘီဒုးသုးဟဲပၢၢ်ထီၣ်လံနၤ ဟူဟါ ဟူဟါ ဟဲတ့ၢ်လီၤနၢ်ကံၣ်နၢ်ကိၤဝဲဒၣ်တၢ်လၢသ့ၣ်ခီၣ်ထံးလၢဝၣ်ခီၣ်ထံး လၢဃ့မဲခီၣ်ထံးဧါ လၢအဝဲဒၣ်လးဆါခီၣ်ထံးဧါသ့ၣ်ညါဘၣ်, ကယၢ်ပာ် ဒီးတၢ်ပှၤဂ့ၤပှၤလီၢ်ခံလၢပှၤတဂၤ နကချုးပှၤအ့ၣ်လၢဝဲလဲၣ်, ပှၤခးနၤ နသံနဘၣ်ဒိဘၣ်ထံးဝံၤဘျီ တၢ်ဟးဂီၤဂီၤကဲထီၣ်ကါတီတၢ်ဖိတၢ်လံၤဟးဂီၤသၢခိၣ်ဘျီဒီးပှၤထွဲလီၤ, ပှၤထွဲလီၤ. အဃိသတးဒီးအဝဲန့ၣ် ဖဲတၢ်ဂ့ၢ်ကဲထီၣ်ဝဲဒၣ်အသး ဖဲယဆိကမိၣ်တၢ်ကစီၣ်န့ၣ် ကွဲးဒၣ်တနံၤညါအံၤ ယဆိကမိၣ်သးကကဲထီၣ်သးလၢမဟါတနံၤလံဂၤ, ယဆိကမိၣ်ဒ်န့ၣ်မး, ယဆိကမိၣ်ဒ်န့ၣ် အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်တၢ်လီၢ်ခံတီၤ လၢတၢ်လဲၤအိၣ်ခိးခးဝဲဒၣ် ပယီၤသုး လၢဘၣ်တၢ်ဆှၢအါထီၣ်အသုဝဲသ့ၣ်တဖၣ်လၢကရံၣ်နံၤကီၢ်တကပၤန့ၣ်လီၤ. ကဲ အဝဲန့ၣ်လၢဒုးယၤတကပၤ ပကဟဲကွၢ်ကဒါက့ၤပှၤလၢ အဟဲစံၣ်မှံဟးဖျိး လၢယိၤကီၢ်တကပၤ ယိၤတကပၤအိၣ်ဒီးတၢ်မၤနီၣ်မၤဃါ တဲဝဲဒၣ်ပှၤနီၣ်ဂံၢ်နီၣ်ဒွးလၢဟဲစံၣ်ဃီၤဝဲဒၣ်လၢ ယိၤကီၢ်ခါခါအံၤန့ၣ် အနီၣ်ဂံၢ်ခဲလၢာ်န့ၣ် အိၣ်ဝဲဒၣ် 9333 ဂၤ, 9333 ဂၤ, လၢတၢ်လီၢ်တိခိၣ်တတီၤန့ၣ် ကိးဝဲဒၣ် เสาหิน หมู่ที่ 1 ตำบลเสาหิน แม่เสรียง แม่ฮ่องสอน တၢ်တတီၤအံၤန့ၣ် အိၣ်ဝဲဒၣ် 3186 ဂၤ, ဟဲအါထီၣ်ကဒီးဝဲဒၣ်တဂၤ တဲဝဲဒၣ်ဒ်န့ၣ်, ဟဲအါထီၣ်ကဒီးဝဲဒၣ်တဂၤ အဃိသတးန့ၣ် အနီၣ်ဂံၢ်ခဲခါအံၤန့ၣ် အိၣ်ဝဲဒၣ် 3187 ဂၤ, အဝဲန့ၣ်တိခိၣ်တတီၤ ဒီးခံတီၤတတီၤန့ၣ် သဝီဖးခဲ ตำบลแม่กิ อำเภอขุนยวม แม่ฮ่องสอน ပှၤနီၣ်ဂံၢ်ခဲလၢာ်န့ၣ် 839 ဂၤ, ပှၤအိၣ်ပှၤစၢၤ 839 ဂၤ ဟဲအါထီၣ်ကဒီးဝဲဒၣ်ခံဂၤ, ဟဲအါထီၣ်ခံဂၤအဃိသတးဒီး ခါခါအံၤန့ၣ် လၢဖးခဲ ပှၤအိၣ်ကမှံအလီၢ်န့ၣ် ပှၤနီၣ်ဂံၢ်အိၣ်ဝဲဒၣ် 841 ဂၤန့ၣ်လီၤ. သၢတီၤတတီၤ တၢ်လီၢ်တတီၤအံၤန့ၣ် ကိးဝဲဒၣ်အူနူ သဝီ ตำบลแม่คง อำเภอแม่เสรียง จังหวัดแม่ฮ่องสอน ပှၤနီၣ်ဂံၢ်ခဲလၢာ် 316 ဂၤ, တၢ်တတီၤအံၤန့ၣ် ပှၤတဟဲအါထီၣ်နီတဂၤဘၣ်, ပှၤတဟဲအါထီၣ်နီတဂၤဘၣ်အဃိသတးဒီး အိၣ်ဝဲဒၣ်ပှၤနီၣ်ဂံၢ် 316 ဂၤဒ်လီၢ်လီၢ်န့ၣ်လီၤ. ကဲလွံၢ်တီၤတတီၤ ကၠီပြၤခံ, ကၠီပြၤခံန့ၣ် ပှၤနီၣ်ဂံၢ်နီၣ်ဒွးအိၣ်ပာ်စၢၤလၢညါ ပှၤနီၣ်ဂံၢ်ခဲလၢာ် 757 ဂၤ, 757 ဂၤန့ၣ် ဟဲအါထီၣ်ကဒီးဝဲဒၣ် 46 ဂၤ, 46 ဂၤအဃိသတးဒီးန့ၣ် ကၠီပြၤခံ ပှၤဟဲအိၣ်ကဒုတၢ်လီၢ်ခဲလၢာ်န့ၣ် ပှၤနီၣ်ဂံၢ်အိၣ်ဝဲဒၣ် 803 ဂၤန့ၣ်လီၤ. ကဲအကတၢၢ်တတီၤ, အကတၢၢ်တတီၤန့ၣ် ကိးဝဲဒၣ်သဝီ บ้านในสอย ปางหมู แม่ฮ่องสอน ပှၤနီၣ်ဂံၢ်အိၣ်ဝဲ 3886 ဂၤ, 3886 ဂၤ, တၢ်တတီၤအံၤန့ၣ် ပှၤတဟဲအါထီၣ်နီတဂၤဘၣ်. အဃိသတးန့ၣ်ဒီး ပှၤနီၣ်ဂံၢ်အိၣ်ဝဲဒၣ်ပှဲၤလီၢ်လီၤ 3886 ဂၤန့ၣ်လီၤ. လၢတၢ်လီၢ်ယဲၢ်တီၤပာ်ဖှိၣ်ခဲလၢာ်ဒ်သိးဒီးယပာ်ဖျါမုၢ်ကီး ပှၤနီၣ်ဂံၢ်အိၣ်ဝဲဒၣ် 9033 ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကရံၣ်နံၣ်ကီၢ်တကပၤတၢ်ဒုးတၢ်ယၤဒီးပှၤစံၣ်မှံဟးဖျိး အနီၣ်ဂံၢ်နီၣ်ဒွးလၢယိၤကီၢ် မၤနီၣ်မၤဃါဃာ်ဝဲဒၣ်လၢသဝီတၢ်လီၢ်ယဲၢ်တီၤန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တဟါညါအံၤတၢ်ကစီၣ် လၢဒုးသ့ၣ်ညါတံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်လၢ ကရံၣ်နံၣ်ကီၢ်ပူၤတကပၤ တၢ်ဒုးတဝံၤဒံးဘၣ်, တၢ်ခးလိာ်သးကဲထီၣ်ဒံးဒၣ်တၢ်လီၤ. တၢ်စူၤမ့ၢ်ဂ့ၤ တၢ်ကၠီၣ်မ့ၢ်ဂ့ၤ ဒွးတဘၣ်ဘၣ်, တၢ်ဒုးတၢ်ယၤတကတၢၢ်ဒံးဘၣ်. အဃိသတးန့ၣ်ဒီး လၢထံကီၢ်ဒီးကလုာ်အဂီၢ် ပဟ့ၣ်ဂံၢ်ဟ့ၣ်ဘါ ကရံၣ်နံၣ်သုးသ့ၣ်တဖၣ်ကိးဒံကိးဂၤလီၤ. မ်အသုးဝဲသ့ၣ်တဖၣ်န့ၣ်ဒီး ကနၢၤဒုၣ်နၢၤဒါ အိၣ်ဆူၣ်အိၣ်ချ့ ပူၤဖျဲးဒီး တၢ်ဆိးက့မံနီၤ တၢ်ဘၣ်မုာ်ကျါထါ တၢ်ညၣ်ဂၢၤဆိးက့ခဲလၢာ်ခဲဆ့, မ့မ့ၢ်လၢပယီၤသုးပှၤအၢပှၤသီတဖုန့ၣ်ဒီး ပဆိၣ်အီၤလၢအအၢအသီ, မ်မစိၤကအ့ၣ်သံအီၤ, မ်ဂုၢ်သ့ၣ်ဒၣ်ဘီၣ်သ့ၣ်တဖၣ်န့ၣ် ကဖျးသံအီၤ, မ်ကအီၣ်ဘၣ်မ့ၤလၢအအုၣ်, အီၣ်ဘၣ်ဟုသးလၢအုၣ်သ့ၣ်တဖၣ်, ဝံၤဘျီန့ၣ်ဒီး ဟုဖၢကလူဝဲဒၣ် တကတၢၢ်တကတာ်လၢၤဘၣ်, မ်အဂံၢ်အဘါတအိၣ်ဘၣ် ဟးတကဲဘၣ် ကၠီၤကျိတန့ၢ်လၢၤဘၣ်, စုလီၤဘှါခီၣ်လီၤဘှါ, သံလၢတသ့ၣ်ညါအဂ့ၢ်အကျိၤဘၣ်, အဝဲ ပဆိၣ်အသုဝဲသ့ၣ်တဖၣ်ဒ်န့ၣ်, မ့ၢ်ဆိၣ်လၢအ့ၣ်လူၤအ့ၣ်ဖှီၣ်အ့ၣ်ကတံာ်အ့ၣ်သးဒီး မ့ၢ်ကဆိၣ်တလၢာ်သ့ၣ်ညါဘၣ်နီၤ, ဆိၣ်တၢ်ကန့ၢ်ဘၣ်ဘျီ မ့ၢ်ဆှးကဒၢကစၢ်ထးခိၣ်ယဲနၤနီၤ. အဝဲန့ၣ်ဒီးမ့ၢ်ဝဲဒၣ်တဟါညါအံၤ တၢ်ကစီၣ်လၢ AEC ASEAN News ကွဲးဝဲဒၣ်ဘၣ်ထွဲဘၣ်ဃးလိာ်သးဒီး ကရံၣ်နံၣ်တကပၤတၢ်ဒုးတၢ်ယၤအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်တခဲအံၤလီၤ. တၢ်ဘျုး.